အံၤ အ့ဖြ့လါထီၣ် 12 သီ တၢ်ကစီၣ်, တၢ်ကစီၣ်အဆိကတၢၢ်လၢကယၤကီၢ်စဲၣ် ဒံၣ်မီဆိကီၢ်ဆၣ် နီၣ်ပလဲအသဝီ ဖဲန့ၣ် KA ဒီး KNDF ဖီလာ်စုသ့ၣ်တဖၣ်ဒီးသုးမီၤစိရိၤပှၤသုးဖိသ့ၣ်တဖၣ် လၢအ့ဖြ့လါထီၣ် 11 သီ ဂီၤခီ 6 နၣ်ရံၣ်အဆၢကတီၢ် တၢ်ဒုးစးကဲဒီး ခံခီယာ်ဘးခးလီၤအသးဝံၤ ပသ့ၣ်ညါဘၣ် တုၤလၢနၣ်ရံၣ် 10 မံးနံး 30 အဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်အဂၤ 20, KNDF အပှၤသုးဖိလီၤတၢ်ဒုးဃုဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢအညၣ်ထးခီ လၢမကွ့ကီၢ်ဒိၣ် ပၣ်ကီၢ်ဆၣ် ကၠၣ်အိၣ်အသဝီကပၤ လၢအ့ဖြ့လါထီၣ် 11 သီအနံၤ သုးမီၤစိရိၤအပှၤသုးဖိသ့ၣ်တဖၣ် ဒွဲၣ်အူသဝီအဃိ လီၡ့ကီၢ်ဆၣ် PDF ဒီး CDF လီၢ်ကဝီၤ PDF အဖိသ့ၣ်တဖၣ်ဖီၣ်လီၤအစု လၢဒွဲၣ်အဃိ သုးမီၤစိရိၤပှၤသုးဖိသံကွံာ် 25 ဂၤ, သုးမီၤစိရိၤအပှၤသုးဖိသ့ၣ်တဖၣ်ဃ့ၢ်ဒီးဂုၤကွံာ်အခံလၢ စဲးပၠူၣ်ကီၢ်ဆၣ်တခီပၤ PDF အပှၤသုးဖိသ့ၣ်တဖၣ်လူၤခးဝဲအဃိ သုးမီၤစိရိၤအပှၤသုးဖိသ့ၣ်တဖၣ်ဘၣ်ဃ့ၢ်ဒ်သိးထွံၣ် အပှၤသုးဖိသ့ၣ်တဖၣ်သံကွံာ်အါမး ထၢဝဲတချုးလၢၤဘၣ် အတၢ်စုတၢ်ကဝဲၤသ့ၣ်တဖၣ်အိၣ်ဒီးပသ့ၣ်ညါဘၣ်န့ၣ်လီၤ. လၢအ့ဖြ့လါထီၣ် 11 သီဒီတနံၤကျၢၤ အဝဲသ့ၣ်ဝၤနုာ်လၢသဝီသ့ၣ်တဖၣ်ဒီးဒွဲၣ်အူကွံာ်သဝီသ့ၣ်တဖၣ် လၢ ရှါလါအသဝီ, တောင်ချိုအသဝီ, စံဒီအသဝီ, တောင်ဖဲအသဝီ, အင်းငယ်အသဝီ, သဝီခဲလၢာ်ခဲဆ့အဖျၢၣ် 10 ဒွဲၣ်အူကွံာ်ဝဲလၢမ့ၣ်အူပသ့ၣ်ညါဘၣ်န့ၣ်လီၤ. လၢတၢ်ဒုးတဘျီအံၤ PDF ဖီၣ်လီၤအစုသ့ၣ်တဖၣ်သံကွံာ်ခံဂၤန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကီလ့ကီၢ်ဆၣ် ကီလ့ကၠိလါကျဲမုၢ်ခိၣ်တခီပၤ ပဲသး လီၢ်ကဝီၤ သုးမီၤစိရိၤအပလဲတၢ်လီၢ်ဒီး တီၤထီကၠိသ့ၣ်တဖၣ် သုးမီၤစိရိၤအပှၤသုးဖိဒီးအတၢ်မဲာ်ချံအိၣ်တၢ်လီၢ်သ့ၣ်တဖၣ်န့ၣ် လၢအ့ဖြ့လါထီၣ် 11 သီ ဂီၤခီ 1 နၣ်ရံၣ် မံးနံး 30 ဆၢကတီၢ်န့ၣ် လီၢ်ကဝီၤ PDF အဖိသ့ၣ်တဖၣ် ဖီၣ်လီၤအစုလၢခးဝဲအဃိ သုးမီၤစိရိၤအပှၤသုးဖိဒီးအတၢ်မဲာ်ချံသံကွံာ်အဂၤ 30, ဖီၣ်န့ၢ်ဝဲအမူ 15 ဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်ဒီး ဟိမလ့ကီၢ်ဆၣ် ဖီဘ့ၣ်ကီၢ်ဆၣ်အဆၢ လၢအ့ဖြ့လါထီၣ် 8 သီဒီးသီ 10 နံၤ သုးမီၤစိရိၤအပှၤသုးဖိဒီးအတၢ်မဲာ်ချံသ့ၣ်တဖၣ်ဟဲထီၣ်အဆၢကတီၢ်န့ၣ် ဟိမလ့ PDF အတၢ်ခီဆူအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤလၢအဘျဲၣ် ပသ့ၣ်ညါဘၣ်န့ၣ်လီၤ. လၢမဟါအ့ဖြ့လါထီၣ် 11 သီ ဂီၤခီအဆၢကတီၢ် တောင်ကုန်းသာအသဝီကပၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲထီၣ်ဝဲလၢအဆၢကတီၢ်န့ၣ်န့ၣ် ဟိမလ့ PDF အတၢ်လဲၤဆှၢအီၤလၢမ့ၣ်ပိၢ် လၢမူခိၣ်ကလံၤတၢ်အိၣ်သးတဂ့ၤအဃိ မ့ၣ်ပိၢ်န့ၣ်တပိၢ်ထီၣ်ဘၣ် က့ၤခးဝဲဒၣ်လၢ မၤဝဲလၢအစုကျိသ့ၣ်တဖၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ခးအီၤလၢကျိဖးဒိၣ်ကျိဖိအဃိ အဝဲသ့ၣ် ဘၣ်ဂုၤကွံာ်အခံ တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် လၢမကွ့ကီၢ်ဒိၣ် နါမးကီၢ်ဆၣ်အကိးညါပူၤ လီၢ်ကဝီၤ PDF အသုးတၢ်လီၢ်တခါန့ၣ် သုးမီၤစိရိၤပှၤသုးဖိဟဲလီၤအဂၤ 40 ဟဲလီၤဝဲက ဟံးန့ၢ်ဝဲအဆၢကတီၢ်န့ၣ်န့ၣ် PDF ဖီၣ်ဒၣ် အပှၤသုးဖိသ့ၣ်တဖၣ်က့ၤခးအဃိ သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိတဂၤ ပသ့ၣ်ညါဘၣ်န့ၣ်လီၤ. ဝၤနုာ်ဝဲ PDF အသုးတၢ်လီၢ်န့ၣ် မၤန့ၢ်ဝဲ တကးဒံးဘၣ်မၤန့ၢ်ဝဲလၢ PDF အသုးဖိသ့ၣ်တဖၣ်အိၣ် ပှၤတူၢ်တူၢ်ကျိခံခိၣ် တူၢ်မံအကျိအီၤန့ၣ်ယဲၢ်ခိၣ် စၣ်ကွဲးလံာ်စိပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ PDF သုးမုၢ်သ့ၣ်တဖၣ် ဘၣ်ဒိဘၣ်ထံးတအိၣ်ဂုၤကွံာ်အခံန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကလ့ကီၢ်ဆၣ် ချောင်းခံအသဝီတခီပၤ သုးမီၤစိရိၤအပှၤသုးဖိဟဲထီၣ်ဒီး အသုးသိလ့ၣ်အခိၣ် 20 လၢအ့ဖြ့လါထီၣ် 11 သီ မုၢ်ဃ့ၢ်လီၤ 4 နၣ်ရံၣ် အဆၢကတီၢ် သူပ့ပန်းမော်ဒို တၢ်လီၢ်ကဝီၤဖဲန့ၣ်န့ၣ် လီၢ်ကဝီၤ PDF အဖိတၢ်ခိးတဃာ်အခိၣ် တၢ်ဆှၢအီၤလၢမ့ၣ်ပိၢ် ပသ့ၣ်ညါဘၣ်န့ၣ်လီၤ. တုၤလၢဟါခီ 6 နၣ်ရံၣ် မံးနံး 30 ဆၢကတီၢ်န့ၣ် လၢချောင်းခွအသဝီဒီး နးချောင်းအသဝီကဆူး သုးမီၤစိရိၤအပှၤသုးဖိသ့ၣ်တဖၣ်ဟဲထီၣ်အဆၢကတီၢ်န့ၣ် PDF အသုးဖိသ့ၣ်တဖၣ်အတၢ် ခိးဒီးအတၢ်ခးအဃိ သုးမီၤစိရိၤအပှၤသုးဖိသံကွံာ်ခံဂၤ ပသ့ၣ်ညါဘၣ်န့ၣ်လီၤ. လၢအ့ဖြ့လါထီၣ် 11 သီ ဂီၤခီ 6 နၣ်ရံၣ်ဒီး တုၤလၢမုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ် နးချောင်းအသဝီဖဲန့ၣ် သုးမီၤစိရိၤအပှၤသုးဖိသ့ၣ်တဖၣ်ဟဲအိၣ်ဝဲတၢ်လီၢ်ဖဲန့ၣ်န့ၣ် လီၢ်ကဝီၤ PDF အဖိသ့ၣ်တဖၣ်အတၢ် လဲၤဒုးအီၤအဃိ သုးမီၤစိရိၤအပှၤသုးဖိသံကွံာ်ဃုဂၤ ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 3 နၣ်ရံၣ် မံးနံး 30 အဆၢကတီၢ် နးမြောင်းအသဝီဒီး သာစည်အသဝီတခီပၤ သုးမီၤစိရိၤအပှၤသုးဖိသ့ၣ်တဖၣ် ဟဲထီၣ်လၢအခီၣ် လၢအလီၢ်ခံန့ၣ် အသုးသိလ့ၣ်သ့ၣ်တဖၣ်ပိာ်အဆံးအဆၢကတီၢ်န့ၣ် လီၢ်ကဝီၤ PDF အဖိသ့ၣ်တဖၣ် တၢ်ဆှၢအီၤလၢမ့ၣ်ပိၢ် 25 ဖျၢၣ်အဃိ သုးမီၤစိရိၤအပှၤသုးဖိသံကွံာ်အဂၤ 10 ပသ့ၣ်ညါဘၣ်န့ၣ်လီၤ. အသုးကျိၤဝဲန့ၣ် လဲၤထီၣ်ဝဲတုၤလၢ သာစည်အသဝီဒီး ကၠၤအ့အသဝီကဆူးဖဲန့ၣ် လီၢ်ကဝီၤ PDF အတၢ်က့ၤဆှၢလၢမ့ၣ်ပိၢ် 29 ဖျၢၣ်အဃိ သုးမီၤစိရိၤအပှၤသုးဖိသံအါထီၣ်ခွံဂၤ ပသ့ၣ်ညါဘၣ်န့ၣ်လီၤ. အသုးသိလ့ၣ်အကျိၤဝဲန့ၣ်န့ၣ် က့ၤထီၣ်တုၤဝဲလၢ ဆ ချင်းဆိုင်အသဝီဒီး စ့ကလ့အသဝီကဆူးဖဲန့ၣ် လီၢ်ကဝီၤ PDF အဖုအတၢ်ထးဆူအီၤလၢမ့ၣ်ပိၢ် 12 ဖျၢၣ်အဃိ သုးမီၤစိရိၤအပှၤသုးဖိသံအါထီၣ်ယဲၢ်ဂၤ ပသ့ၣ်ညါဘၣ်န့ၣ်လီၤ. လ့ၣ်ကလ့အဝ့ၢ် တခီပၤ လ့ၣ်ကလ့နည်းပညာ ခီလ့ၣ် ဖဲန့ၣ် သုးမီၤစိရိၤအပှၤသုးဖိသ့ၣ်တဖၣ် ဟဲထီၣ်ဝဲအဂၤ 30 လၢအ့ဖြ့လါထီၣ် 11 သီ ဂီၤခီနၣ်ရံၣ် 10 ဆၢကတီၢ်န့ၣ် လ့ၣ်စ့ကလ့အသဝီဒီး ကလ့နည်းပညာ ခီလ့ၣ်အကဆူးဖဲန့ၣ် လီၢ်ကဝီၤ PDF အဖုအတၢ်ဆူအီၤလၢမ့ၣ်ပိၢ်အဃိ သုးမီၤစိရိၤအပှၤသုးဖိသံကွံာ်သၢဂၤ ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးကျိၤဒီးအသုးသိလ့ၣ်သ့ၣ်တဖၣ်ဟဲထီၣ်အဆၢကတီၢ်န့ၣ် ကလ့ PDF အဖု, CNDF အဖု, CDF အဖု, KKG အဖုဒီး ပကဖ အဖုသ့ၣ်တဖၣ်ဖီၣ်လီၤအစု အတၢ်ဒုးအီၤအဃိ သုးမီၤစိရိၤအပှၤသုးဖိတသီဟီအတၢ်သံကွံာ် 35 ဂၤ, PDF ဖီၣ်လီၤအစုသ့ၣ်တဖၣ်ဘၣ်ဒိသၢဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်ဒ်အံၤလီၤ. တၢ်ဘျုး.